နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ကိးဒံကိးဂၤဒဲး ဒီပုၢ်ဝဲၢ်သ့ၣ်, တနၤညါအံၤ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤကွဲးလီၤဝဲဒၣ်ခိၣ်တီ တဲဝဲဒၣ် ကီၢ်ကရံးပှၤဃ့ၢ်တၢ်ဒုးဃုဂၤ လီၤမၢ်ဖဲလၢအက့ၤဆူအသဝီအခါ, သဝီဖိတဖၣ်တယာ်ဝဲလၢကမ့ၢ်သုးကရူၢ်တဖၣ် မၤသံအဝဲသ့ၣ် ဒီးမၤဘံၣ်မၤဘၢဝဲအစိၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ February 3 သီ 2026, တၢ်ကစီၣ်ခီၣ်ထံးခီၣ်ဘိဃီန့ၣ်ဒီး KIC ကညီအတၢ်ကစီၣ်န့ၣ်လီၤ. တၢ်ကဲထီၣ်သးလၢသုးက့ဃုဟီၣ်ကဝီၤ တဲဝဲဒၣ်ပှၤဃုဂၤက့ၤဝဲဒၣ်လၢအကစၢ်အဒူအသဝီ, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်အလီၤမၢ်န့ၣ် ပှၤသဝီဖိန့ၣ်ဒီး တယာ်ဝဲဒၣ်လၢအတၢ်လီၤမၢ်တဘျီအံၤ တဲဝဲဒၣ် ဘၣ်တဘၣ် ကမ့ၢ်ပယီၤသုးမၤသံဝဲ ဝံၤဘျီန့ၣ်ဒီး မၤဘံၣ်မၤဘၢဝဲဒၣ်အစိၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်လၢအကဲထီၣ်ဝဲဒၣ်အသး လၢဟီၣ်ကဝီၤလၢအဘူးဒီးပအိၣ်တၢ်လီၢ်သ့ၣ်တဖၣ် ဒီးပထံၣ်ဘၣ်လၢတၢ်လၢပယီၤန့ၣ်ဒုး အလီၢ်အိၣ်လီၤ. လၢတၢ်စုကဝဲၤန့ၣ် ကဘၣ်အိၣ်လၢပစုပူၤလီၤ. မ့ၢ်တအိၣ်လၢပစုဘၣ်ဒုး ဆိကမိၣ်သးပှၤသ့ၣ်တဖၣ်န့ၣ်ဒုး ဟဲမၤနၢၤအီၣ်ဃီတၢ်လၢာ်လီၤ. ထဲနအိၣ်ဒီးနကျိနဝၣ်ဘၣ်န့ၣ် မၤနၤရုၢ်ရုၢ်နီၢ်ဆိဒံးနီၤ. ကွဲးဝဲဒၣ်ဆူမဲာ်ညါ ကညီကီၢ်စဲၣ် ကီးတရံးဝ့ၢ် ကလံၤစိးတကပၤ ကီးဖးရးသဝီဖိဃုဂၤ လၢအဃ့ၢ်တၢ်ဒုးဒီးက့ၤဝဲဆူအသဝီန့ၣ် တုၤလၢတနံၤအံၤ တဟဲက့ၤပၢၢ်ထီၣ်ဒံးဘၣ်အဃိ လီၢ်ကဝီၤသဝီဖိတဖၣ်တယာ်ဝဲလၢကမ့ၢ်ဒၣ်ပယီၤသုး လၢအဆီလီၤအသးဖဲသဝီပူၤတဖၣ် မၤသံအဝဲသ့ၣ် ဒီးမၤဘံၣ်မၤဘၢကွံာ်ဝဲအစိၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီအဖီလာ်, တၢ်ကစီၣ်ကွဲးဝဲဆူမဲာ်ညါ ဖဲအပူၤကွံာ် လါ January 18 သီအနံၤန့ၣ် သဝီသးပှၢ်လၢအအိၣ်လၢပယီၤသုးစုတီၤဖီလာ် မၢဝဲပှၤသဝီဖိတဖၣ်ဟဲက့ၤဆူသဝီ, ဒ်သိးပှၤကထၢနုာ်လီၤတၢ်ဖးအဃိ ပှၤဃ့ၢ်တၢ်ဒုးဃုဂၤ လၢအကျါတဂၤပၣ်ဃုာ်ဒီးဖိသၣ်ပိာ်မုၣ်ဖိသၣ် 8 လါတဂၤ က့ၤဝဲဆူသဝီ ဒီးတုၤလၢတနံၤအံၤဒၣ်လဲာ် အဝဲသ့ၣ်တဟဲက့ၤကဒါဒံးဘၣ် ဒီးလီၤမၢ်ဒံးဒၣ်န့ၣ်လီၤ. တၢ်ကဲထီၣ်သးတခါအံၤ လၢလါထီၣ် 18 သီလၢမဟါတလါလံ တဲဝဲဒၣ်လၢကလဲၤဟ့ၣ်တၢ်ဖး ကလဲၤမတၤဒ်လဲၣ်ဒီး ကၢ်လီၤခီလီၤဒီးလီၤမၢ်လိာ်သုဘၣ်, ဒီးတၢ်လီၤမၢ်အသီအါကါအံၤဘျီဒုးတၢ် ပှၤတယာ်တၢ်တဘၣ်ဘၣ်နီၤ, ဒီးယဆိကမိၣ်သးမ့ၢ်မူဒံးန့ၣ်ဒုးတၢ်ပၢၢ်ထီၣ်လံအသုး, ဒီးမၤတဘၣ်ယံၤဘၣ်တၢ်တခါအံၤနီၤ တၢ်ဖးကီး ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဒ်လီၢ်ကဝီၤဖိတဖၣ်တဲဝဲအသိးန့ၣ် ဘၣ်တဘၣ် ဖဲအဝဲသ့ၣ်က့ၤလၢသဝီ ဒီးဖဲအကနုာ်လီၤသဝီခိၣ်ထီးအခါန့ၣ် ပယီၤသုးတဖၣ် လၢအအိၣ်လၢသဝီပူၤ လၢအမ့ၢ်ခီၣ်ချ့သုးရ့ၣ် ခမရ 545 သုးကျိၤခးသံအဝဲသ့ၣ် ဒီးမၤဘၢကွံာ်ဝဲအစိၣ်န့ၣ်လီၤ. ဖဲတနံၤဂီၤခီန့ၣ် ပနၢ်ဟူလၢပယီၤတဖၣ်ခးကျိသီၣ်လိၤဖဲသဝီနုာ်လီၤကျဲန့ၣ် ကယံာ်မံးနံး 10 ညါလီၤ. တၢ်သီၣ်တလီၤဂာ်လၢတၢ်ဒုးကဲထီၣ်စ့ၢ်ကီးဘၣ်. ဝံၤဘျီန့ၣ်တဲဝဲဒၣ် အိၣ်ဒၣ်ကျိသီၣ်လီၤ. လၢသဝီပူၤနာ်က့ ပှၤတထံၣ်အဝဲသ့ၣ်ဟဲက့ၤတုၤဘၣ် ကယံာ်တနွံဘၣ် ပှၤဆဲးကျိးအီၤလၢ phone တန့ၢ်ဘၣ်အဃိ ပှၤလူၤဃုက့ၤအဝဲသ့ၣ်တုၤခဲအံၤနာ်က့ လီၤမၢ်ဒံးဒၣ်တၢ်, တၢ်တထံၣ်န့ၢ်တၢ်အုၣ်သးနီတမံၤဒံးဘၣ်န့ၣ် လီၢ်ကဝီၤဖိလၢတပာ်ဖျါအမံၤတဂၤ စံးဘၣ် KIC န့ၣ်လီၤ. တၢ်တခါအံၤဒုး မ့မ့ၢ်ကန့ၣ်ပယီၤခးသံလံဧါသု တၢ်အံၤ, က့ၤမးတတုၤလၢသဝီပူၤဒံးဘၣ် တဲဝဲဒၣ်, က့ၤတုၤလၢသဝီခိၣ်ထီးဒီး ပယီၤသုးလၢအအိၣ်ခိးတၢ်သ့ၣ်တဖၣ်ဒီး 545 တဲဝဲဒၣ်မူကီး, ပှၤတယာ်ဝဲဒၣ်လၢပှၤတဒူၣ်န့ၣ်လီၤ အတၢ်မၤနီၤ, 545 အသုးကျိၤလၢအအိၣ်ခိးတၢ်ဖဲန့ၣ်န့ၣ်ဒီး ဘၣ်တဘၣ်ကခးသံဝဲသ့ တဲဝဲဒၣ် ပှၤနၢ်ဟူကျိသီၣ်ဒီး ကယံာ်အမံးနံး 10 ညါတဲဝဲ, တမ့ၢ်သီၣ်ဒ်သိးဒီးတၢ်ဒုးအဝဲကျိသီၣ်ဘၣ် တဲဝဲဒၣ်ကန့ၣ်, ဒီးတၢ်တခါအံၤဒီး လီၤသးကညီၤဒိၣ်လံနီၤ, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤလၢအလီၤမၢ်တဖၣ် မ့ၢ်ဝဲကီးဖးရးသဝီဖိ စီၤမ့ခၣ် အသးနံၣ် 40, နါဆိဆိအ့ အသးနံၣ် 39, ဒီးအဖိမုၣ်ဖိအိၣ် 8 လါ လၢအမ့ၢ် လါနွံသစ့ အဝဲသ့ၣ်အဟံၣ်ဖိဃီဖိ ဒီးစီၤမ့ၣ်အူ အသးနံၣ် 32, ဖါတံၢ်ကၠၣ်ဘံ အသးနံၣ် 43 နံၣ် ဒီးဖါတံၢ်တပီၤ အသးနံၣ်အိၣ် 73 နံၣ်တဖၣ်န့ၣ် သဝီဖိတဖၣ်စံးဝဲန့ၣ်လီၤ. ဒီးတၢ်တခါအံၤတမၤကၢ်လံနီၤ ပာ်ဒီးပှၤဖိသၣ်ဃိလါတဂၤ ဒီးအမိၢ်ဒီးအပၢ်ပျၢ်, ဒီးတၢ်တခါအံၤဒုး တၢ်ဖးလီၤသူၣ်ဘၣ်ဒိလီၤသးဘၣ်ဒိညါ, ပဆိကမိၣ်လၢအဂၤတသ့ဘၣ်နီၤ အိၣ်ဒၣ်ပယီၤမၤသံလီၤ တဲညီလိၤလိၤ, အဝဲဒၣ်တမ့ၢ်လၢပတဲအၢတဲသီပယီၤဘၣ်မး ဒီးတၢ်ပတယာ်ဃီၤတၢ်အပိၢ်စၢ်န့ၣ်ဒုး ကဟဲကကၢ်န့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် အကွဲးဝဲဒၣ်ဆူမဲာ်ညါ ပဝဲဒုးပဆိကမိၣ်ကမ့ၢ်ဒၣ်ပယီၤသုးတဖၣ်ခးသံအီၤလီၤ. တုၤလၢခဲအံၤမး ပဃုတဘၣ်နီတစဲး နီတစဲးစဲးဒံးဘၣ်. အဝဲသ့ၣ်အ phone နာ်က့ ပဆဲးတန့ၢ်ဘၣ်. ပလူၤဃုကွၢ်အကၠူၣ်နာ်က့ ပတထံၣ်စ့ၢ်ကီးဘၣ်. ပလဲၤဃုစ့ၢ်ကီးလၢပယီၤသုးအိၣ်တၢ်အလီၢ် လၢအဝဲသ့ၣ်အဃိာ်တၢ်ဒုးဃာ်အလီၢ် လၢပၢၤကီၢ်အရူလီၤ. ပတန့ၢ်ဘၣ်တၢ်ကစီၣ်နီတမံၤဘၣ်. လၢသဝီပူၤတကပၤတခီ ပက့ၤတသ့ဒံးအဃိ ပကဃုတၢ်လီၢ်တၢ်ကျဲခဲလၢာ် ပဃုတဘူးဒံးဘၣ်စ့ၢ်ကီးဘၣ်. ပတမၤဘၣ်ဒံးစ့ၢ်ကီးတၢ်သးအုးတၢ်ရဲၣ်တၢ်ကျဲၤ ဆိးသီမၤဂ့ၤမၤဝါအီၤဒံးစ့ၢ်ကီးဘၣ်. က့ၤလၢသဝီတဘူးဒံးဘၣ်န့ၣ် ပှၤလၢအဒီဘူးဒီတံၢ်ဒီးပှၤလၢအလီၤမၢ် လၢအမ့ၢ်နါဆိဆိအ့ အဟံၣ်ဖိဃီဖိတဂၤစံးဝဲန့ၣ်လီၤ. တၢ်လီၤသးကညီၤဒိၣ်လၢတၢ် ဒီဖိမိၢ်ဖိပၢ်သၢဂၤန့ၣ် ဒီးအဖိမ့ၢ်အိၣ်တဂၤဒီး အကစၢ်မ့ၢ်အိၣ်ဒီးဒီမါဝၤခံဂၤဒီး အခီပညီ အဆွေအမျိုးပလီၤတိာ်လီၤဝဲဒၣ်ဖဲန့ၣ်ဒီး တၢ်တခါန့ၣ် ပှၤကနၣ်က့ၤလၢအဂ့ၢ်ကျိၤတဘူၣ်လၢၤဘၣ်. တၢ်လၢပယီၤသုးဒၣ်တၢ်ပာ်လုၢ်ပာ်ပှ့ၤပှၤသးသမူတအိၣ်ဘၣ်, ပာ်ပှၤကညီသးသမူလၢ တၢ်လိာ်ခိၣ်တၢ်လိာ်ကွဲလီၤ ဘၣ်သးခးသံခးသံလီၤ. အဃိသတးဒီးန့ၣ် နအဲၣ်ဒိးပၢတၢ်ကကၢ်ဒုးတၢ် နသကဲးပဝးကကၢ်အံၤ နပၢတၢ်ဒုးကဲထီၣ်ဘၣ်နီၤ. ဝံၤဘျီန့ၣ်ဒီး ကိးကွဲးဝဲဒၣ် တဲဝဲဒၣ်ကီၢ်ဖးရး သဝီဖိလၢပယၢၤထီၣ် လၢတၢ်ဖီခိၣ်ဃုဂၤအံၤန့ၣ် ဘၣ်ဃးဒီးတၢ်ဂ့ၢ်လၢပယီၤသုးကျိၤတဖၣ်မၤသံကွံာ်ဝဲ ဒီးမၤဘံၣ်မၤဘၢကွံာ် အဝဲသ့ၣ်အစိၣ်အဂ့ၢ်န့ၣ် အဝဲသ့ၣ်အဟံၣ်ဖိဃီဖိတဖၣ် တုၤလၢလါ January 31 သီအနံၤန့ၣ် အဝဲသ့ၣ်လူၤဃုသ့ၣ်ညါဝဲ လၢမ့ၢ်အဝဲသ့ၣ်ဘၣ်တၢ်ဒုးဃာ်အီၤ လၢသုးတၢ်လီၢ်ဃိာ်ပူၤ ပၢၤကီၢ်တၢ်လီၢ် ဒ်အမ့ၢ်တီၤကလ့ဃိာ်ပူၤ ဒီးအဂုၤအဂၤတဖၣ် တၢ်ဃုသ့ၣ်ညါအီၤဘၣ်ဆၣ် တၢ်သ့ၣ်ညါဘၣ်လၢတၢ်ဖီၣ်န့ၢ်ဒုးဃာ်အဝဲသ့ၣ်တအိၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤ. အခီပညီန့ၣ်ဒုး ပှၤသဝီဖိန့ၣ် ဂုာ်ကျဲးစၢး ခီပညီဂုာ်ကျဲးစၢးဝဲဒၣ်လၢာ်ဂံၢ်လၢာ်ဘါမး လၢအသုဝဲသ့ၣ်တဖၣ်တၢ်လီၤမၢ်တဘျီညါအံၤန့ၣ်ဒီး ဆိကမိၣ်ဝဲဒၣ်လၢအဂ့ၤတကပၤမ့ၢ်ပယီၤဖီၣ်က့ၤဒုးဃာ်အသုဝဲသ့ၣ်တဖၣ်ခီဧါ. ဘၣ်ဆၣ်နာ်က့ဒီးပှၤဃု ဃု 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 နာ်က့ပှၤဃုတဘၣ်ဘၣ် ဒီးတနၢ်ဟူနၢ်ပှ့ၤလၢပယီၤသုးသ့ၣ်တဖၣ်န့ၣ်ဒီးဖီၣ် ပှၤကညီက့ၤဒုးဃာ်ဝဲဒၣ်နီတဂၤက့ဘၣ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်ဆၢကတီၢ်ခဲအံၤန့ၣ် တၢ်လီၢ်လၢအမ့ၢ်ကီၢ်ဖးရး ထံဖိကၢ် မဲာ်ဖးလဲၢ် မဲာ်ဖးလဲၢ်ဝဲ မဲာ်ဖးလဲၢ် အီၣ်ဘိၣ်တဲ နီၣ်ကဲသဝီတဖၣ်န့ၣ် ပယီၤသုးကရူၢ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ တၢ်ဒုးလိာ်သးကဲထီၣ်ဝဲ လၢတၢ်လီၢ်သကုၤဆးဒးန့ၣ်လီၤ. ပယီၤသုးအံၤ လၢသုးဂ့ၢ်ဝီတကပၤ ဒ်သိးကန့ၢ်ပၢဘၣ်က့ၤ ဒီးကန့ၢ်အိးထီၣ်ဘၣ်က့ၤဝဲရၤမတံ ဒီးနၤကစၢၢ်ခိၣ်ကျဲလီၢ်လံၤအဃိ, ဒီးအိးထီၣ်က့ၤ ကီၢ်အ့ရှၢၣ်တၢ်ကူၣ်လဲၤမၤကၤကျဲမုၢ်ဖးဒိၣ် ဒ်သိးတၢ်သူက့ၤကျဲအံၤကန့ၢ်အဂီၢ်, အဝဲသ့ၣ်ဟဲထီၣ်ဝဲသုးကျိၤ ဒီးတၢ်ဒုးဆဲးကဲထီၣ်အသးထီဘိလီၤန့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးလၢ အသုဝဲသ့ၣ်တဖၣ်ဟဲထီၣ်အါအါဂီၢ်ဂီၢ်အဂီၢ်န့ၣ်ဒီး ပဒိၣ်ကကဲထီၣ်လၢအသီ, အခီပညီကန့ၢ်ပဒိၣ်လၢအသီလီၤန့ၣ် အသုဝဲသ့ၣ်တဖၣ်န့ၣ်ဒီး အဲၣ်ဒိးဟဲပၢက့ၤဝဲဒၣ် ASEAN Highway အကျဲ ဒ်သိးဒၣ်သုဝဲသ့ၣ်တဖၣ်ကအိးထီၣ်က့ၤဝဲဒၣ် မုၢ်ကျိၤဝဲၤကွာ်တၢ်မၤလဲၤမၤကၤအကျဲသ့ၣ်တဖၣ်န့ၣ်လီၤ. အဃိန့ၣ်ဒုးဆှၢထီၣ်ဝဲဒၣ် အပှၤသုးဖိ ဒ်သိးဒီးပသ့ၣ်ညါအသိး တယာ်ဘၣ်လံတပျၢ်ညါအံၤ ဖဲမဟါတနံၤ ယဆိကမိၣ်သးမ့ၢ် အဟဲထီၣ်ဒီဒူၣ်ဒီထၢန့ၣ် မ့ၢ်လၢမတၤဒုအဃိလဲၣ် လီၢ်ခၢဝဲ အတၢ်ကူၣ်န့ၣ် အိၣ်ဒၣ်လၢကဟဲ အိးထီၣ်ကျဲအံၤလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါလၢ အလီၤသးတမုာ်ဘၣ်, ပှၤတထံၣ်အကၠိၣ်ဒံးဘၣ်, ဘၣ်ဆၣ်နာ်က့ဒုး ပှၤတယာ်လၢသံမး, ဒီးနီၢ်ကီၢ်န့ၣ်ဒုး ပှၤသဝီဖိသ့ၣ်တဖၣ်ဒီး အတလီၤမၢ် ဖးယံာ်ဖးထီဒ်အံၤနီတခီၣ်ဘၣ်. အဃိန့ၣ်ဒီး ခီဖျိလၢ တၢ်လီၤမၢ်တၢ်အသီလၢဆံလံဒီး အဃိသတးဒီးန့ၣ်ဒီး ပှၤတယာ်ဝဲဒၣ်ဘၣ်ဒီးကသံလံ ကကန့ၣ်မး, ကဲထီၣ်တၢ်သူၣ်အုးသးကး လၢ အဘူးအတံၢ် ဆွံမျိုး လၢအိၣ်လီၤတဲာ်က့ၤသ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်ဒုၣ်ဒါပယီၤ အတၢ်တပာ်လုၢ်တပာ်ပှ့ၤ ပှၤသးသမူဘၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.